Hello အိၣ်ဆူၣ်အိၣ်ချ့နီၤ သမူသကိးသ့ၣ် ကဲ ပကတဲန့ၢ်လိာ်သးတၢ်ကစီၣ်တဘိအံၤ တၢ်ကစီၣ်ခံဘိတဘိလၢလါယူၤ3 သီ 2025 တၢ်ကစီၣ်တဘိအံၤန့ၣ် ယကတဲဘၣ်ဃးလၢ NATO ဒီး လီၤဆီဒၣ်တၢ်ကီၢ်အဲကလံးဒီး NATO အတၢ်ဟူးတၢ်ဂဲၤတစဲးဖိမ့ၢ်နီၤ. ဘၣ်မနုၤဃိလဲၣ် ပသ့ၣ်ညါလၢတၢ်ဒုးတၢ်ယၤဆၢကတီၢ်ခဲအံၤ ပှၤအါဂၤဘၣ်အိၣ်ကတဲာ်ကတီၤသးလၢ တၢ်စုတၢ်ကဝဲၤကလုာ်လုာ်အမျိုးမျိုး လၢတ ready သ့ၣ်တဖၣ်န့ၣ် ကဘၣ်စးထီၣ် ready သးန့ၣ်လီၤ. လၢအ ready သ့ၣ်တဖၣ်န့ၣ်ဒီး မၤဝဲဒၣ်တၢ်ဒုးလံန့ၣ်လီၤ. ဟီၣ်ခိၣ်တၢ်ဒုးခံဘျီဘျီ ဝ့ၢ်အလီၢ်ခံတၢ်ဒုးခုၣ် Vietnam တၢ်ဒုး တရူးဒီး India တၢ်ဒုးနီၤ တုၤလီၤတဆီတဆီ Middle East တၢ်ဒုး ဘျီတုၤလီၤကဒီးခဲခဲလၢ Ukraine Russia တၢ်ဒုး ဘၣ်ဒီး Middle East တၢ်ဒုးဟဲက့ၤစးထီၣ်ကဒီး တၢ်ဒုးသ့ၣ်တဖၣ်တဆီတဆီဒီး တဝံၤဒံးဘၣ် ကဟဲအါထီၣ်ဝဲဒၣ်လီၤနီၤ. ဖဲဖဲအံၤ ပကကနၣ်ဝဲဒၣ်လၢ Kim Steamer လၢအကဲဝဲဒၣ် အဲကလံးကီၢ်ခိၣ်ခဲအံၤတဂၤအံၤ ကတိၤတၢ်နီၤ ဒီးအဝဲတဲတၢ်မနုၤလဲၣ် ဒီးပကတဲန့ၢ်လိာ်သးန့ၣ်လီၤ. ယကအိးထီၣ်ဝဲဒၣ်တၢ်ကလုၢ်နီၤ တသီၣ်န့ၣ် The central purpose of our armed forces. When we are being directly threatened by states with advanced military forces, the most effective way to deter them is to be ready. And frankly, to show them that we're ready to deliver peace through strength. We will create a hybrid Royal Navy, blending drones with warships, submarines and aircraft to patrol the North Atlantic and beyond, supporting thousands of brilliant shipbuilding jobs. Okay, အဝဲန့ၣ်တစဲးဖိလီၤလၢပဒုးကနၣ်လိာ်သးနီၤ. ကီၢ်အဲကလံးကီၢ်ခိၣ် Keir Starmer တဲဝဲဒၣ် ခဲခဲအံၤန့ၣ် အကိးဝဲဒၣ် SDR မ့ၢ်နီၤ. တၢ်လၢ SDR န့ၣ် အကဲဝဲဒၣ် Strategy Defense Review မ့ၢ်နီၤ. ခဲအံၤကီၢ်အဲကလံးန့ၣ် အက့ၤ review က့ၤဝဲဒၣ်အထံအကီၢ်အတၢ်ဒီသဒၢ တၢ်စုတၢ်ကဝဲၤ အသုးမုၢ်သံၣ်ဘိ သုးထံသုးကလံၤ သုးခိခဲလၢာ်ခဲဆ့ ဒီးတၢ်လၢကဘၣ်မၤဂ့ၤထီၣ်ဝဲဒၣ် ဒီဒူၣ်လီၤ. ဘၣ်မနုၤဃိလဲၣ် မ့ၢ်တဲလိၤလိၤလၢ တၢ်ကတိၤန့ၣ် အလၢာ်န့ၣ် အဝဲ တဲဝဲဒၣ်လၢသးတၢ်စုတၢ်ကဝဲၤလၢအအိၣ်ပာ်ဝဲဒၣ်ခဲခဲအံၤန့ၣ် မ့ၢ်ဘၣ်ဒုးဝဲဒၣ်ဒီးတရူးမ့ၢ်ဂ့ၤ မ့ၢ်ဘၣ်ဒုးဝဲဒၣ်ဒီး Russia မ့ၢ်ဂ့ၤန့ၣ် အတနၢၤဘၣ်, အဂံၢ်တနၢၤဘၣ်, အ quality တထီၣ်ဘးဘၣ်, တဲဝဲဒၣ်ဒ်န့ၣ်မ့ၢ်နီၤ. ပှၤဝဲန့ၣ်ပှၤကူၣ်တၢ် အဒ်သိး Russia မ့ၢ်ဂ့ၤ တရူးမ့ၢ်ဂ့ၤန့ၣ် တမံခ့ဘၣ်ပှၤတရၢန့ၣ်, အဝဲ plan ဝဲဒၣ်လၢကဟံးပှၤထံပှၤကီၢ် plan ဝဲဒၣ်လၢကဒိၣ်စိ, မ့မ့ၢ်တရူးန့ၣ် ခီမၤဝဲဒၣ်လဲၣ် တရူးန့ၣ် အဝဲ ဘၣ်ဃးလၢ cyber attack မ့ၢ်နီၤ, တၢ်မုၢ်မဆါတနံၤညါ ပသ့ၣ်ညါဝဲဒၣ်အါတက့ၢ် ထံကီၢ် security သ့ၣ်မတၤသ့ၣ်န့ၣ် တၢ်ပာ်ဃာ်အီၤန့ၣ် ဘၣ်ဃးလၢ internet သ့ၣ်မတၤသ့ၣ်မ့ၢ်နီၤ, တၢ်သူဝဲဒၣ် internet software hardware ဒီးပတုၤလၢတၢ်စုတၢ်ကဝဲၤသ့ၣ်တဖၣ်န့ၣ်ဒီး အါတက့ၢ်ကဲ technology သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး လၢဒုးလိာ်သးဒ်သိးလၢဒုးလိာ်သးလၢ ခးလိာ်သးန့ၣ် ဒုး တနီၤနီၤန့ၣ် အဝဲဒၣ် cyber attack နီၤ ဒုးဝဲဒၣ်လၢ ဒုးဝဲဒၣ်လၢ technology တခီပၤဒီးဒုး, ဒုးဝဲဒၣ်လၢ internet တခီပၤဒီးဒုး, အဃိန့ၣ် တရူးန့ၣ် ညီနုၢ်အဝဲမၤဝဲဒၣ် cyber attack နီၤ. အဃိသတးန့ၣ် Russia န့ၣ် အဝဲဒၣ်န့ၣ် ကမၤတၢ်ဒုး ဒီး plan ဝဲဒၣ်လၢအတဝံၤဝဲဒၣ်ဖဲ Ukraine ဘၣ် ဒ်သိးပတဲန့ၣ်မ့ၢ်နီၤ, ဒီး NATO သ့ၣ်ညါလီၤအသး NATO ထံကီၢ်သ့ၣ်တဖၣ်န့ၣ် အသ့ၣ်ညါလီၤအသးလၢခဲကအုန့ၣ် တၢ်ကတုၤအိၣ်တၢ်တၢ်လီၤ. Ukraine နၢၤမ့ၢ်ဂ့ၤ Ukraine ဆူမ့ၢ်ဂ့ၤန့ၣ် Russia န့ၣ် plan ဝဲဒၣ်လၢကဒုးဝဲဒၣ်ဒီး NATO လီၤ. လၢ Shangri-La Dialogue တၢ်အိၣ်ဖှိၣ် Singapore အပူၤကွံာ်မဟါပတဲန့ၣ်နီၤ, Germany အသုးခိၣ်တဂၤလဲၤထီၣ်တၢ်အိၣ်ဖှိၣ်ဖဲန့ၣ် ဘၣ်မနုၤလဲၣ် တၢ်အိၣ်ဖှိၣ် Shangri-La Dialogue န့ၣ် ဘၣ်ဃးလၢတၢ်တဲသကိးဝဲဒၣ် ထံကီၢ် defense နီၤ သုးတၢ်ဒီသဒၢသ့ၣ်တဖၣ်န့ၣ် လၢကီၢ်တဘ့ၣ်တဘ့ၣ်မ့ၢ်နီၤ တဲသကိးဝဲဒၣ်ဖီခိၣ်န့ၣ် Germany သုးခိၣ် general ဖဲန့ၣ်တဂၤ အဝဲတဲဝဲဒၣ်စ့ၢ်ကီးလၢဘၣ်ဃးလၢ 2027 န့ၣ် Russia အိၣ်ဝဲဒၣ်ဒီးတၢ်ရဲၣ်ကျဲၤလၢက attack ဝဲဒၣ်ကဒုးဝဲဒၣ် NATO လီၤ. ကဒုးဖးဒိၣ်ဧါ ကဒုးစးထီၣ်ဒုးဝဲဒၣ်တက့ဖိဧါ ကမၤဝဲဒ်လဲၣ်ဟီဒီး ကဟဲဒၣ်ဝဲလီၤ. ဒီးပမ့ၢ်ကွၢ်လၢအဝဲ Russia တၢ်ဟူးတၢ်ဂဲၤခဲနာ်က့ဒီး စးထီၣ်ဟူးဂဲၤဝဲဒၣ်ဒီးဆီလီၤဝဲဒၣ်အသုးသ့ၣ် ပတဲဝဲဒၣ် footprint သ့ၣ်တဖၣ်န့ၣ်ဒီးအိၣ်ဖျါဝဲဒၣ်အါမးမ့ၢ်နီၤ. အဖီခိၣ်န့ၣ်ဒီး အဲကလံးကီၢ်ခိၣ် Starmer Kim Starmer လဲၤလီၤဝဲဒၣ်ဆူ လဲၤလီၤကွၢ်တၢ်လၢအ navy သုးထံသ့ၣ်တဖၣ်န့ၣ်ဒီး တၢ်လၢအကဘၣ်မၤဝဲဒၣ်န့ၣ် ခဲကနံၣ်န့ၣ် အမၤဝဲဒၣ်ပကိးဝဲဒၣ်လၢ strategy defense review က့ၤကွၢ်ကဒါဝဲဒၣ်တၢ်လိၣ်တၢ်လဲၤဘၣ်မၤဂ့ၤထီၣ်ဖဲလဲၣ် လၢကဘၣ်အိၣ်ကတဲာ်ကတီၤသးဆူမဲာ်ညါန့ၣ် ဒီးတမ့ၢ်ဝဲဒၣ်ထဲ submarine ဘၣ် တမ့ၢ်ဝဲဒၣ်ထဲကဘီထံလာ်ဘၣ် drone မ့ၢ်ဂ့ၤ ကဘီယူၤခးတၢ်မ့ၢ်ဂ့ၤ မျိာ်မ့ၢ်ဂ့ၤ တၢ်ခဲလၢာ်ခဲဆ့လၢပမ့ၢ်တဲဝဲဒၣ်စုကဝဲၤန့ၣ် အကဘၣ်မၤဂ့ၤထီၣ်က့ၤဝဲဒၣ်န့ၣ် လိၣ်ဘၣ်ဝဲဒၣ်ကျိၣ်စ့ ဒီးညီနုၢ်န့ၣ် သမူသကိးသ့ၣ် တၢ်လၢကီၢ်အဲကလံးတဘ့ၣ်န့ၣ် ညီနုၢ်န့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အဝဲဒၣ် တဘၣ်သူၣ်ဘၣ်သးဝဲဒိၣ်ဒိၣ်ဘၣ်လၢပဒိၣ်ပပှၢ်သ့ၣ်တဖၣ်န့ၣ် မ့ၢ်သူဝဲဒၣ်ကျိၣ်စ့အါမးလၢ တၢ်စုတၢ်ကဝဲၤ လၢအပူၤကွံာ်မ့ၢ်နီၤ တမ့ၢ်ခဲအံၤဘၣ်. ဘၣ်ဆၣ်န့ၣ်ခဲခဲအံၤန့ၣ် တၢ်တဲအါတအိၣ်လၢၤဘၣ်. ဘၣ်မနုၤဃိလဲၣ် တၢ်လၢခဲခဲအံၤန့ၣ် ကီၢ်အဲကလံး ကီၢ်ယူရိ ကီၢ်ဖရၣ်စ့ၣ် ကယဲၢ်မ့ၢ် NATO ထံကီၢ်ကိးဘ့ၣ်ဒဲးန့ၣ် တၢ်တဲအါလီၢ်တအိၣ်လၢၤဘၣ်. တၢ်လၢအဝဲသ့ၣ်ကဘၣ်မၤဝဲဒၣ်ဒီးကဘၣ်ကၠီၣ်မဲာ်ကၠီၣ်နါန့ၣ် အကဘၣ်မၤဆူၣ်ထီၣ်ဝဲဒၣ်အသုးအဂံၢ်ဘါလီၤ. စ့ကလၢၤဒၣ်ဝဲ ဒီးစ့န့ၣ်ဟဲဝဲဒၣ်လၢကမျၢၢ်ဖိတၢ်ခိတၢ်သွဲလီၤ. တဲတသ့ဘၣ်လၢအပူၤကွံာ်အီၤဒ်န့ၣ် ကမၤတမံၤမံၤန့ၣ် ကမျၢၢ်တဘၣ်သးဘၣ်မ့ၢ်နီၤ အလီၢ်တအိၣ်ဘၣ်. လၢအပူၤကွံာ်အီၤဒ်ဖဲဟီၣ်ခိၣ်တၢ်ဒုးခံဘျီဘျီဝံၤလီၢ်ခံန့ၣ်ဝဲဒၣ် ပှၤဆိကမိၣ်ဝဲဒၣ်လၢ ပှၤကိးဂၤဒဲးန့ၣ် ကအဲၣ်လိာ်ကွံလိာ်သးတဒုးလိာ်သး ဘၣ်ဆၣ်သနာ်က့ဒီး တုၤလၢခဲခဲအံၤဘျီဒ်န့ၣ် နလီၢ်ကီၢ်စ့တသ့လၢၤဘၣ်. တၢ်လၢနကဘၣ်မၤအါထီၣ်စ့ နကဘၣ်မၤဝဲဒၣ်နထံကီၢ်တၢ်ဒီသဒၢန့ၣ် နကဘၣ်မၤလီၤ. အဃိသတးန့ၣ် review က့ၤဝဲဒၣ်အ strategy defense သ့ၣ်တဖၣ်အံၤခဲလၢာ်ခဲဆ့ဝံၤန့ၣ်လီၤန့ၣ် တဲဝဲဒၣ်လဲၣ် ခဲခဲန့ၣ် ကီၢ်အဲကလံးန့ၣ် ကတ့အါထီၣ်ဝဲဒၣ် ပကတဲလဲၣ် factory ဟါ မ့ၢ် industry ဟါ လၢအဝဲကဘၣ်မ့ၢ် industry လၢအတ့ထီၣ်ဝဲဒၣ် ပှၤတ့ထီၣ်ဝဲဒၣ် submarine ကဘီထံလာ်န့ၣ်မ့ၢ်နီၤ တၢ်လီၢ်န့ၣ် ဃုတီၤ ကမၤအါထီၣ်ဝဲဒၣ် industry ဃုဖျၢၣ် လၢကတ့အါထီၣ်ဝဲဒၣ် submarine အဂီၢ်န့ၣ်လီၤ. ဒီးတၢ်လၢကီၢ်အဲကလံးန့ၣ် အဝဲတ့ဆါစ့ၢ်ကီးဝဲဒၣ် submarine မ့ၢ်နီၤ တမ့ၢ်ထဲတ့ဝဲဒၣ်အကစၢ်အဂီၢ်ဘၣ်. ကတ့အါထီၣ်ဝဲဒၣ်12 ဘ့ၣ်, 12 ဘ့ၣ်န့ၣ် ကကဲဝဲဒၣ်တၢ်လၢအသီ လၢကမၤပှဲၤက့ၤဝဲဒၣ်အပူၤကွံာ်နွံဘ့ၣ်န့ၣ်လီၤနီၤ. ခဲခဲအံၤန့ၣ် အဝဲကီၢ်အဲကလံးကမၤအါထီၣ်ဝဲဒၣ် အ submarine န့ၣ် 12 ဘ့ၣ်, တၢ် 12 ဘ့ၣ်လၢအသီအံၤန့ၣ် ကသူဝဲဒၣ်ဒီး AI နီၤ, ပမ့ၢ်တဲလၢမုၢ်မဆါတနံၤညါအံၤ သမူသကိး ပမ့ၢ်တဲဘၣ်ဃးလၢ technology AI သ့ၣ်န့ၣ်န့ၣ် အ jump အါချ့မး လဲၤချ့ရၣ်နီၤ, တၢ်နံၣ်တဆံတီၢ်ပူၤန့ၣ် technology jump န့ၣ် so fast လီၤ. ဒီးထံကီၢ်သ့ၣ်တဖၣ်ပြၢလီၤသးဒ်သိးပထံၣ်န့ၣ်မ့ၢ်နီၤ, နၤတ့ယၤတ့ နၤပြၢယၤပြၢအဃိန့ၣ်န့ၣ်ဒီး အဝဲပထံၣ်ဘၣ်ဟီၣ်ခိၣ်ဒီတဖျၢၣ်န့ၣ် ဘၣ်တၢ် cover ပှၤလၢ technology န့ၣ် အမျးကယၤအါထီၣ်ဝဲဒၣ်ချ့မးန့ၣ်လီၤ. ဒီး လၢကမၤအါထီၣ်ဝဲဒၣ်အ submarine 12 ဘ့ၣ်အံၤန့ၣ် ကသူဝဲဒၣ်ထဲ nuclear power လီၤ. စံးတၢ်န့ၣ်ဒီး အကလဲၤဒၣ်ဝဲဒၣ်လၢ nuclear power န့ၣ်လီၤ. တလဲၤလၢ diesel ဘၣ်, အတလဲၤလၢ gas ဘၣ်, ကလဲၤဝဲဒၣ် ညီနုၢ်န့ၣ် submarine န့ၣ် ပှၤတ့န့ၣ် အလဲၤဝဲဒၣ်လၢ diesel ဘၣ်မနုၤဃိလဲၣ် တၢ် submarine ကလဲၤဒၣ်လၢထံလာ်န့ၣ် ကဘၣ်မ့ၢ်အဂံၢ်ဆူၣ်ဘါဆူၣ်, အဝဲသ့ၣ်ကသူဝဲဒၣ် diesel လၢအပူၤကွံာ်, နာ်က့ခဲခဲအါတက့ၢ်လၢ submarine လၢဘၣ်တၢ်တ့ထီၣ်လၢလီၢ်ခံသ့ၣ်တဖၣ်န့ၣ် တၢ်သူဝဲဒၣ်လၢ nuclear အ power, nuclear အသဟီၣ်, လီၤဆီဒၣ်တၢ်ထံကီၢ်လၢအအိၣ်ဒီး nuclear သ့ၣ်တဖၣ်န့ၣ် အိၣ်ဝဲဒၣ်ဒီးအ uranium သ့ၣ်တဖၣ်န့ၣ်အဃိန့ၣ် အဝဲသူဝဲဒၣ် uranium, အဝဲ nuclear power လၢ နီၣ်ဝဲဒၣ်ကဘီထံလာ်မ့ၢ်နီၤ, ဒီးတၢ်သူဝဲဒၣ်ကဘီထံလာ်ဒီး ကဘီထံလာ်လၢအသူဝဲဒၣ် nuclear power, nuclear energy န့ၣ် အဝဲ ပကတဲလဲၣ် အကိညါထီၣ်ဖးဒိၣ်ညါ, အဝဲသ့ၣ်လဲၤတၢ်န့ၣ် ကလဲၤဆံးဆံးလၢထံလာ်န့ၣ် အတလိၣ်တၢ်နီတမံၤဘၣ်နီၤ, အဝဲလဲၤမးမးလီၤ တဘၣ်တၢ်နီတမံၤဘၣ်. မ့မ့ၢ်လၢဒ်သိးလၢအပူၤကွံာ် submarine ကဘီထံလာ်လၢအဝဲသ့ၣ်သူဝဲဒၣ် စဲးလၢလဲၤဝဲဒၣ်လၢ diesel သ့ၣ်တဖၣ်န့ၣ်ဟီဒ်န့ၣ် diesel စဲးသ့ၣ်တဖၣ်န့ၣ်ဟီဒ်န့ၣ် အဝဲသ့ၣ်မ့ၢ်လဲၤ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 နီၤ ဆၢကတီၢ်မ့ၢ်ဘၣ်ဘၣ်ဟဲက့ၤဖျိးထီၣ်တၢ်ချၢဃံ, ဘၣ်ဒီးဘၣ်ဟဲက့ၤဘိလီၤသိဧါနီၤ မနုၤမတၤ, လဲၤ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  ဆၢကတီၢ်မ့ၢ်ဘၣ်ဘၣ်ဟဲက့ၤလီၤထီၣ်သးလၢထံဖံးခိၣ်လီၤဒီး မနုၤမတၤမ့ၢ်နီၤ, ဘၣ်ဆၣ်သနာ်က့ မ့မ့ၢ်လၢအဝဲဒၣ်သူဝဲဒၣ် nuclear အသဟီၣ်န့ၣ် စဲးလၢသူဝဲဒၣ် nuclear energy အ power န့ၣ် အတလိၣ်ဟဲက့ၤပၢၢ်ထီၣ်ခဲခဲခဲဘၣ်နီၤ, လဲၤဝဲလီၤအိၣ်လၢကဘီ လဲၤဝဲအိၣ်လၢထံလာ်နီၤ လဲၤစုၣ်လီၤသးလၢထံလာ်န့ၣ် အဆၢကတီၢ်ဖဲလဲၣ်ဖဲလဲၣ်န့ၣ် စုၣ်လီၤဝဲဒၣ်န့ၣ်လီၤ. တၢ်မ့ၢ်သးတမံၤလီၤလၢအဝဲသ့ၣ်မ့ၢ်အဲၣ်ဒိးဟဲက့ၤထီၣ်ဝဲဒၣ်အခါဖဲလဲၣ်ဒီး ဟဲက့ၤထီၣ်ဝဲဒၣ်သ့, ဘၣ်မနုၤအဃိလဲၣ် တၢ်လၢကဘီထံလာ်န့ၣ် လဲၤတၢ်လၢပီၣ်လဲၣ်ထံခံဒးမ့ၢ်နီၤ ယိယိကလဲာ်, ဒီးနလဲၤဒ်ယိာ်န့ၣ် ဒုၣ်ဒါဒ်တသ့ၣ်ညါနၤဘၣ်လီၤ. အဃိန့ၣ် နမ့ၢ်လဲၤတၢ်လၢ nuclear energy န့ၣ် နကလဲၤယိာ်ဖဲလဲၣ်လဲၣ် နကလဲၤယံာ်ထဲလဲၣ်န့ၣ် အတဘၣ်တၢ်နီတမံၤဘၣ်. အစံးဝဲဒၣ်တခါလၢဒုၣ်ဒါဖီၣ်န့ၢ်နၤတညီဘၣ်, ဒုၣ်ဒါ signal ဖီၣ်နၤတညီဘၣ်မ့ၢ်နီၤ. နမ့ၢ်မၤလၢ diesel န့ၣ် လဲၤလဲၤလဲၤလီၤဒုဒီး ဆၢကတီၢ်ဘၣ်လၢဘၣ်ဟဲက့ၤထီၣ်ကဒီးလၢဘၣ်ဟဲက့ၤထီၣ်ဒီးန့ၣ် အတၢ်စံးတပျံၤဘၣ်. အဃိန့ၣ် ခဲကနံၣ်န့ၣ် ထံကီၢ်အါတဘ့ၣ်လၢအဝဲသ့ၣ်ကပှ့ၤ submarine မ့ၢ်ကတ့ထီၣ် submarine န့ၣ် အဝဲသ့ၣ်မုၢ်လၢ်ဝဲဒၣ်လၢကန့ၢ်ဘၣ်ဝဲဒၣ်လၢ ကဘၣ်မ့ၢ်တၢ်သူဝဲဒၣ် nuclear energy န့ၣ်လီၤ. အဃိန့ၣ် တၢ် 12 ဘ့ၣ်န့ၣ် တဲဝဲဒၣ်ကသူဝဲဒၣ် nuclear energy လၢက replace က့ၤဝဲဒၣ်လၢအပူၤကွံာ်အတၢ်လီၢ်လံၤနွံဘ့ၣ်န့ၣ်လီၤ. ဒီးတၢ်လၢကီၢ်အဲကလံးန့ၣ် အဝဲ တၢ်လၢကီၢ်အဲကလံးန့ၣ် အဝဲအတ့ဝဲဒၣ်အ nuclear အတ့ဝဲဒၣ်အ submarine လၢအတီဝဲဒၣ် nuclear န့ၣ် လီၤဆီဆီ ဒီးအတီဝဲဒၣ် မျိာ်ယိယိလၢအတပာ်ဝဲဒၣ်လၢ nuclear ဘၣ်န့ၣ် အလီၤဆီဆီ. သနာ်က့အတၢ် 12 ဘ့ၣ်လၢအကတ့ထီၣ်ဝဲလၢအသီအံၤန့ၣ် ကယဲၢ်မ့ၢ် any kind of missile နီၤ မျိာ်တခါလၢ်လၢ်န့ၣ် တီဝဲဒၣ်ကန့ၢ်ခဲလၢာ် ခးဝဲဒၣ်န့ၢ်ခဲလၢာ်လီၤ. ဘၣ်ဆၣ်သနာ်က့တမ့ၢ်လၢကခးဝဲဒၣ် nuclear ဘၣ်. လီၤဆီဒၣ်တၢ်အသီ 12 ဘ့ၣ်မ့ၢ်နီၤ, လၢကခး nuclear န့ၣ် ကတ့ဝဲဒၣ်လီၤဆီဆီ ဘၣ်မနုၤဃိလဲၣ် အဝဲသ့ၣ်န့ၣ်မၤလီၤဆီဝဲ အတမၤဝဲဒၣ်အပိၢ်စၢ်ဒ်သိးအမဲရကၤ Russia တၢ်ဘၣ်. အမဲရကၤ Russia အ submarine န့ၣ် ကိးဝဲဒၣ်လၢ torpedo ကျါန့ၣ် ခးဝဲဒၣ် nuclear ဒီးန့ၢ်န့ၢ်, ခီပညီ မ့ၢ်သးခးမျိာ်ဘျီဒုဒီး မျိာ်လၢမ့ၢ်ပာ်ဒီး nuclear န့ၣ် န့ၢ်ကန့ၣ်မ့ၢ်နီၤ, မ့ၢ်အဲၣ်ဒိးခး nuclear ဒီးသ့, မ့ၢ်အဲၣ်ဒိးခးမျိာ်ယိယိဒီးသ့, လၢကဘီတဘ့ၣ်အပူၤမ့ၢ်နီၤ. မ့မ့ၢ်လၢအဲကလံးဟီန့ၣ် အဝဲတမၤဝဲဒၣ်ကန့ၣ်ဘၣ် တၢ်လီၤဆီတကဲး. အဃိန့ၣ် တဲဝဲဒၣ်လၢဆၢကတီၢ်ဘၣ်လံခဲကဲန့ၣ် ဆၢကတီၢ်န့ၣ် time break ဝဲဒၣ် ပှၤလၢ getting close to the တၢ်ဒုးတၢ်ယၤလံမ့ၢ်နီၤ. အဃိသတးန့ၣ်ဒီး ပဘၣ်အိၣ်ကတဲာ်ကတီၤသး ဒီးပကဘၣ်မၤဝဲဒၣ်န့ၣ်လီၤ. ဒီးတဲအါလီၢ်တအိၣ်ဘၣ်, ကမျၢၢ်ဖိသ့ၣ်နာ်က့န့ၣ် တဘၣ်တဲအါစ့ၢ်ကီးဘၣ်. ဒီးအဝဲကသူဝဲဒၣ်စ့န့ၣ် ဒီဒူၣ်ဒီထၢလီၤနီၤ. အကမၤဂ့ၤထီၣ်ဝဲဒၣ် အတၢ်စုတၢ်ကဝဲၤလၢခဲကဲ အဝဲသ့ၣ်မၤဝဲဒၣ်ပကိးဝဲဒၣ်လၢ strategy defense review န့ၣ် အဲကလံးန့ၣ် စးထီၣ်လၢအဝဲတဲလီၤဝဲဒၣ်ကီၢ်အဲကလံးကီၢ်ခိၣ်တဲလီၤဝဲဒၣ်ခံဝူလီၢ်ခံန့ၣ်နီၤ 10 time, 10 time စံးတၢ်န့ၣ်လၢအပူၤကွံာ်န့ၣ် အမ့ၢ်သူဝဲဒၣ်က့ ပတဲအဒိ 2% နီၤ, မ့မ့ၢ် 10 time ဒီးတၢ်ကဲဝဲဒၣ်စးလီၤ, ကဘၣ်အါထီၣ်ဝဲဒၣ် 20% ဧါ, 10% ဧါ အကဲန့ၣ်မ့ၢ်နီၤ, လၢအဝဲကဘၣ်မၤဂ့ၤထီၣ်ဝဲဒၣ်အစုကဝဲၤန့ၣ်လီၤ. ဒီးလဲၣ်န့ၣ်တခါလၢပတဲဘၣ်သး ဘၣ်မနုၤဃိလဲၣ် အထံၣ်ဘၣ်ဝဲဒၣ်ခဲကဲအံၤန့ၣ် တထံၣ်လီၤနီၤ အဝဲတၢ်ဒုးတၢ်ယၤလၢ Russia ဒီး Ukraine ဒီးအဝဲဒၣ်တရူးန့ၣ်အိၣ်ကတဲာ်ကတီၤသး ဒီးဟီၣ်ခိၣ်ချၢန့ၣ်တဂၢၢ်တကျၢၤဘၣ် မ့ၢ်ဧါ, ဒီးအါန့ၢ်အန့ၣ်န့ၣ်နီၤ ဒ်သိးလၢပသ့ၣ်ညါဒီးပတဲန့ၢ်လိာ်သးထီဘိအသိး လီၤဆီဒၣ်တၢ် EU Europe လီၤဆီဒၣ်တၢ် Europe န့ၣ် Europe ထံကီၢ်သ့ၣ်တဖၣ်န့ၣ် အဝဲဒၣ်အမဲရကၤကီၢ်ခိၣ် Donald Trump တဲအီၤလံ, အဝဲဒၣ်ပတဒီသဒၢနၤဒ်သိးလၢညါလၢၤဘၣ်, နမ့ၢ်လီၢ်ကီၢ်တၢ်ဒီသဒၢနဘၣ်ဟ့ၣ်စ့, နမ့ၢ်တဟ့ၣ်စ့ဘၣ် နကစၢ်ဘၣ်ဒီသဒၢလီၤနသး, အဃိသတးန့ၣ် လၢကဒီသဒၢသးအဂီၢ်န့ၣ် နကွၢ်တၢ်အိၣ်သးခဲခဲဒီး တၢ်ဒုးတၢ်ယၤဆၢကတီၢ်ဒီး တၢ်တဂၢၢ်တကျၢၤဘၣ်န့ၣ် နသုစ့ ဒ်သိးလၢအဒိ NATO န့ၣ်မ့ၢ်နီၤ, လၢညါန့ၣ် 2%, 2% န့ၣ်လၢၤဘၣ် ကဘၣ်မၤဝဲဒၣ် 4%, 5%, ဒ်သိးပတဲန့ၣ်မ့ၢ်နီၤ, ဒ်သိးလီၤ အန့ၣ်ခါန့ၣ် NATO န့ၣ်လီၤဆီဆီ, မ့မ့ၢ်လၢ EU member ထံကီၢ်သ့ၣ်တဖၣ်န့ၣ် 28 ဘ့ၣ်န့ၣ်န့ၣ် နသုနာ်က့န့ၣ် မ့ၢ်ဘၣ်ပျံၤဘၣ်ဖုးဒၣ်နာ်က့န့ၣ် ဘၣ်မၤအါထီၣ်စ့ လၢနကစၢ်ကီၢ်ဒၣ်န့ၣ် န defense နီၤ, နကဒီဒၢ နဘၣ်မၤအါထီၣ်စ့ နဘၣ်မၤအါထီၣ်သုးဘၣ်မၤ, အဃိန့ၣ်ဒီး လၢတၢ်အိၣ်သးဒ်ဖီခိၣ်န့ၣ် ကိးမုၢ်နံၤဒဲးန့ၣ် ပကနၢ်ဟူဘၣ်ဝဲဒၣ်လၢ ထံကီၢ်တဘ့ၣ်ဒုးလိတၢ် ထံကီၢ်တဘ့ၣ်န့ၣ် ပှ့ၤအါထီၣ်စုကဝဲၤ ထံကီၢ်တဘ့ၣ်န့ၣ် ဘၣ်မၤအါထီၣ်စ့ မၤအါထီၣ်သုး ကိးမုၢ်နံၤန့ၣ်လီၤ. ဘၣ်မနုၤဃိလဲၣ် Russia မၤတၢ်ဒုးတခီခီ, Russia န့ၣ်နီၤ တနံၣ်တနံၣ်န့ၣ် အဝဲတ့ဝဲဒၣ်ကါထဲးန့ၣ် န့ၢ်အခိၣ်လၢ အကလးကလးညါနီၤ, အတၢ်ဂ့ၤထဲလဲၣ်တဂ့ၤထဲလဲၣ်အီၤဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့ တ့ဝဲဒၣ်တၢ်ချ့မး အအိၣ်ဝဲဒၣ်ဒီး industry လၢဒိၣ်မး, ဒီးအဝဲနာ်က့န့ၣ် ဆါစုကဝဲၤက့ ဒ်သိးလၢညါန့ၣ် ဘၣ်ဆၣ်န့ၣ်ခဲကဲဒီး ခီဖျိသးလၢ အဒုးတၢ်ဒုးအဃိန့ၣ် အတၢ်စုတၢ်ကဝဲၤန့ၣ် အဘၣ်စဲးဝဲဒၣ်လၢအကစၢ်ဂီၢ်လီၤ. အကဆါန့ၢ်ပှၤဂၤဂီၢ်နာ်က့န့ၣ် ဆါဝဲတန့ၢ်ဒ်သိးလၢညါလၢၤဘၣ်မ့ၢ်နီၤ, ဆါဝဲတဘူၣ်လၢၤဘၣ်. တၢ်ထဲအကစၢ်န့ၣ် ဒုးတၢ်န့ၣ် တယၢၤဘၣ်ဒီး ဘၣ်လဲၤလိၣ်ဘၣ်ပၠးဒီးပှၤဂုၤပှၤဂၤ အတၢ်စုတၢ်ကဝဲၤတၢ်မၤစၢၤဒ်သိး Iran မ့ၢ်ဂ့ၤ North Korea မ့ၢ်ဂ့ၤ သ့ၣ်တဖၣ်န့ၣ်မ့ၢ်နီၤ. အဝဲအံၤလၢ အမဲရကၤတဲအဝဲသ့ၣ်န့ၣ် သ့ၣ်ညါလီၤအသးလံ. အမဲရကၤတဒီသဒၢပှၤလၢၤဘၣ်အဃိန့ၣ် ပကဘၣ်မၤ အဲကလံးန့ၣ်ကဲန့ၣ်လီၤ. အမဲရကၤတဒီသဒၢပှၤလၢၤဘၣ်. အဃိန့ၣ် ပကစၢ်ဘၣ်စးထီၣ်န့ၣ်လီၤ. ဒီးစးထီၣ်လၢသီလီၤ. ဒီးခဲကဲတဲဝဲဒၣ်လၢ အဝဲဒၣ်မ့ၢ်ဘၣ်ဒုးတၢ်ဒီး Russia မ့ၢ်ဂ့ၤန့ၣ် စုကဝဲၤသ့ၣ်တဖၣ်န့ၣ် အ quality န့ၣ် တဲဝဲဒၣ် ခီပညီ မ့ၢ်ဘၣ်သဂၢၢ်ဝဲဒၣ်ဒီးဒုၣ်ဒါတၢ်စုတၢ်ကဝဲၤခဲကဲန့ၣ် မၤဝဲတနၢၤဘၣ် အသ့ၣ်ညါလီၤသးအဃိန့ၣ် ကဘၣ်စးထီၣ်မၤဝဲဒၣ်န့ၣ်လီၤ. ဒီးနတဲကဲအံၤဒုး ယဆိကမိၣ်သးလၢ Russia မ့ၢ်နၢ်ဟူဒီး Russia ကနံၤဝဲကမှံကမှံန့ၣ် နကဘၣ်မၤဒီးပှဲၤနံၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ခဲကဲန့ၣ် ပှၤတ့ထီၣ်တၢ်စုတၢ်ကဝဲၤန့ၣ် အတယံာ်ဒ်သိးလၢညါဘၣ် နမူတကိးသ့ၣ် ခဲခဲအံၤန့ၣ် ပှၤသူအါလၢ AI technology န့ၣ် AI technology န့ၣ် ပှၤတ့ထီၣ်မိၢ်ပှၢ်ဘၣ်ဒီးဘၣ်ဒီးဒီး ပှၤဖုနုာ်လီၤ AI အခိၣ်သၣ်ဃံတဖျၢၣ်န့ၣ်ဒီး အန့ၣ်လီၤမ့ၢ်နီၤ. ဒ်သိးလၢညါဘၣ် လၢညါန့ၣ် အဝဲတ့ယံၤတ့ထၢ ခဲကဲန့ၣ် အါတက့ၢ်ပှၤတ့ဝဲဒၣ်န့ၣ် ကဲထီၣ်ချ့မး ပှၤဆၢသၢအီၣ်ဝဲဒၣ် AI ခိၣ်နူာ်ခိၣ်ကျီၤသ့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ်လၢပတဲဘၣ်န့ၣ်လီၤသး အဃိသတးန့ၣ်ဒီး တၢ်ကဟဲဘၣ်ဝဲဒၣ်ကီၢ်အဲကလံးလၢကလံၤမ့ၢ်ဂ့ၤ လၢထံမ့ၢ်ဂ့ၤ လၢခိမ့ၢ်ဂ့ၤန့ၣ် ဘၣ်အိၣ်ကတဲာ်ကတီၤသးန့ၣ်လီၤ. ယတဲတဲယသ့ၣ်နီၣ်လၢ Ukraine တၢ်ဒုးဒီး Russia အပူၤကွံာ် အဲကလံးတဲဝဲဒၣ်တဘျီမ့ၢ်နီၤ. သုးခိၣ်တဂၤ သးပ့ၤနီၣ်မံၤကဲ သုးခိၣ်တဂၤတဲဝဲဒၣ်လၢ မ့ၢ်တၢ်အသးပှ့ၤထီၣ်ဝဲဒၣ် Russia ယမ့ၢ်နီၤ သးပှ့ၤထီၣ် Russia နာ်က့ အဲၣ်ဒိးလဲၤဒုးစၢၤ Ukraine တၢ်တဒုးတသ့ဘၣ်. သနာ်က့န့ၣ် ခီဖျိသးလၢကွၢ်ဝဲဒၣ် Russia တၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ် တဲဝဲဒၣ်လၢ Russia န့ၣ် နကဟဲဒုး NATO ဧါ နကဟဲဒုးဒီးယၤနီၤ နကဟဲဒုးဒီး Euro ဧါန့ၣ် နကဟဲဒုးတၢ်လီၢ်ဖဲန့ၣ် အဲကလံးတဲဝဲဒၣ် ယကဆှၢဃီၤဝဲဒၣ်ယသုးဒုးတၢ်လီၢ်ဖဲန့ၣ်န့ၣ်လီၤ. မ့မ့ၢ်လၢအသုးအက့ၢ်အစီဒုးထံဆးလီၤ အဲကလံးန့ၣ်နီၤ တၢ်မ့ၢ်သးခဲခဲဒီး က့ၤကွၢ်ကဒါဝဲဒၣ်လၢပှၤထံပှၤကီၢ်ဒ်သိးလၢ တရူးမ့ၢ်ဂ့ၤ ဒီး Russia မ့ၢ်ဂ့ၤန့ၣ် အတၢ်န့ၣ်လဲၤလၢအမဲာ်ညါဖးယံာ်လံ. ခဲခဲန့ၣ် အါတက့ၢ်ထံကီၢ်သ့ၣ်တဖၣ်န့ၣ် တူၢ်ဘၣ်ဝဲဒၣ်ဒ်န့ၣ်လီၤ. ဘၣ်မနုၤအဃိလဲၣ် တၢ်ဆၢကတီၢ်ခဲအံၤတဒ်သိးလၢညါဘၣ်နီၤ အဝဲမၤဝဲဒၣ်ဒီးထံၣ်ဘၣ်ဝဲဒၣ်လၢ မၤအိၣ်ဒံးလီၢ်လီၢ်တသ့လၢၤဘၣ်. ဒီးအဃိန့ၣ် တမ့ၢ်တ Italy ဘၣ်နီၤ ထံကီၢ်အဂၤလၢ Euro ထံကီၢ်လၢအဂၤလၢ NATO ထံကီၢ် member လၢအဂၤန့ၣ် ကဘၣ်ကၠီၣ်မဲာ်ကၠီၣ်နါထီၣ်တၢ်ဒူၣ်လီၤ. ဘၣ်ဆၣ်သနာ်က့ အမဲရကၤဃ့ဝဲဒၣ် NATO မၤ guideline 5% န့ၣ် တမ့ၢ်လၢကီၢ်ကိးဘ့ၣ်ဒဲးမၤဝဲန့ၣ်ဘၣ်. NATO 32 ဘ့ၣ်န့ၣ် 28 ဘ့ၣ်ဒၣ်လဲာ်န့ၣ် မၤဝဲတန့ၢ်ဘၣ်. ခဲခဲအံၤန့ၣ် လၢ NATO member ထံကီၢ်အကျါလၢအဝဲသ့ၣ် မၤဝဲဒၣ် guideline ပှဲၤပှဲၤလၢ Donald Trump ဃ့ဝဲဒၣ် 5% ခဲန့ၣ် တပှဲၤနီတဂၤဘၣ်. ဘၣ်ဆၣ်သနာ်က့န့ၣ် ပှၤဟ့ၣ်ဝဲအါကတၢၢ်န့ၣ်ခဲခဲန့ၣ် Poland, Poland န့ၣ် လွံၢ်ဖီဘျဲၣ်မ့ၢ်နီၤ အတၢ်ဘူၣ်ကတုၤလၢ 5% ညါ နာ်က့အတၢ်တပှဲၤတဝၢ်ဘၣ် တၢ်အိၣ်လွံၢ်ဘျဲၣ် ဒီးခံဂၤတဂၤန့ၣ် အမဲရကၤ, အမဲရကၤန့ၣ် သၢဘျဲၣ်မ့ၢ်နီၤ ဒီးလၢအဂၤကျါန့ၣ် တပှဲၤတဝၢ်ဒံးဘၣ်. အဃိသတးန့ၣ် ပကတဲလဲၣ် Donald Trump ဘၣ်မၤပျံၤဘၣ်မၤဖုး ဘၣ်တဲပျံၤတဲဖုးဝဲဒၣ်သိၣ်မှံၤသ့ၣ်တဖၣ်န့ၣ် သုဘၣ်မၤ သုဘၣ်မၤ သုတမၤဘၣ်ဒီး ယတဒီသဒၢသုဘၣ်. အဃိဒီးလၢတဒူၣ်ဒီးဖုသံနီၣ်ဒီး everyone awake now နီၤ ခဲခဲန့ၣ် ပှၤကိးဂၤဒဲးဖုသံနီၣ်ထီၣ်လီၤလၢ Euro မ့ၢ်ဂ့ၤ NATO မ့ၢ်ဂ့ၤ Donald Trump မၤတထံၣ်န့ၣ်နီၤ Russia တၢ်ဒုးနာ်က့န့ၣ် မၤဖုသံနီၣ်ထီၣ်ဝဲဒၣ် EU သ့ၣ် NATO သ့ၣ် စ့ၢ်ကီးန့ၣ်လီၤ. ဒီးလၢခဲခဲအံၤဒီး Russia ဒီးဘၣ်ကဒီးလၢအဝဲ Ukraine မၤဖုသံနီၣ်ထီၣ်ကဒီး ဘၣ်ဃးလၢ Ukraine လဲၤခးဝဲဒၣ်အကဘီယူၤပျီဒ်သိးပတဲတမ့ၢ်နီၤ အဝဲန့ၣ်န့ၣ် Ukraine ကဲတၢ်တခါလၢ Ukraine ဒုးဖုသံနီၣ်ထီၣ်ဝဲဒၣ် Russia စ့ၢ်ကီးန့ၣ်လီၤ. Russia ဆိကမိၣ်ဆံးဝဲ Ukraine မနုၤမတၤ ယၤဒုးအိၣ်လီၤထဲယခးလဲၤလိာ် ယခးကၠိလဲၤလိာ် Ukraine ဒုးခးယၤတတုၤဘၣ်. Ukraine မၤတၢ်တကွဲးန့ၣ်ဒ် မံဖုသံနီၣ်ဒီးဘၣ်ဖုသံပျီၢ်ကီးဖးရး ဒီး Ukraine မၤတၢ်တကွဲးအံၤန့ၣ် တမူတကိးသ့ၣ်န့ၣ် မ့ၢ်က့ၤဆိကမိၣ်ဂ့ၤန့ၣ် အကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢသုးလၢအဒုးတၢ်လၢတၢ်ဒုးပျီပူၤ လၢ Ukraine ကီၢ်န့ၣ်မ့ၢ်နီၤ. တၢ်လီၢ်ခံတဒူၣ်နာ်က့န့ၣ် ဒုးတၢ်ယံာ်လၢအသးလီၤဘှံး သးလီၤဘှါ မ့ၢ်ကနၢဧါတနၢဧါ. သနာ်က့ထံၣ်ဘၣ်ဝဲဒၣ်လၢတၢ်တကွဲးအံၤလၢအဝဲ drone 117 ဘ့ၣ် မၤဝဲဒၣ်ကဘီယူၤ 41 ဘ့ၣ်ဟးဂီၤန့ၣ် ပှၤဒုးတၢ်လၢတၢ်လီၢ်ခံတရၢနာ်က့န့ၣ် ဂံၢ်ဆူၣ်ထီၣ်ဘါဆူၣ်ထီၣ် ကဲထီၣ်တၢ်ဂံၢ်တၢ်ဘါဖးဒိၣ်ညါ ဒီးကမျၢၢ်ဖိနီၤ Ukraine ကမျၢၢ်ဖိနာ်က့န့ၣ် ကနၢ်ထွဲခံန့ၣ် အိ ယကီၢ်ခိၣ်တဂၤအံၤ ယထံယကီၢ် ယပှၤကလုာ် ယသုးတဒူၣ်အံၤန့ၣ် အိၣ်ဒီးအကံၢ်အစီဒီး အိၣ်ဒီးတၢ်သးခိၣ်တလ့လၢ ကမၤဝဲဒၣ်ဒုၣ်ဒါသပှၢ်ကတၢၢ်လီၤမ့ၢ်နီၤ. အဃိန့ၣ် ပှၤအါဂၤဖုသံနီၣ်ထီၣ်လီၤ ဒီးဒုၣ်ဒါနာ်က့ကဘၣ်ဖုသံနီၣ်ထီၣ်လီၤ ဒ်သိးပတဲန့ၣ်မ့ၢ်နီၤ. တဲတဲအဲကလံးဒီးလဲၤဖျိကဒီးလၢ Russia Ukraine ဒီး အဝဲဒၣ် Russia Ukraine အဂ့ၢ်န့ၣ် ခဲအံၤတဲမုာ်မး ပကဘၣ်တဲန့ၢ်သးဆူမဲာ်ညါအါထီၣ်ဒံး လီၤစဲးခဲအံၤဒုဒီး ပကတဲဘၣ်စၢၤဝဲဒၣ်ပှဲၤပှဲၤအံၤ ဘၣ်ဃးလၢကီၢ်အဲကလံး NATO အမဲရကၤတၢ်ဟူးတၢ်ဂဲၤခဲခဲအံၤလၢ ကဘၣ်အိၣ်ကတီၤသးလၢ Russia ကဒုးအခါဖဲလဲၣ်ဖဲလဲၣ် တဲအီၤဒုဒ်သိးပတဲန့ၣ်နီၤ by 2020 တၢ်လၢ by 2027 န့ၣ် ပနၢ်ဟူဝဲဒၣ်ခံခါ သမူသကိးသ့ၣ် သုပာ်သူၣ်ပာ်သး အမဲရကၤတဲဝဲစ့ၢ်ကီးလၢ တရူးန့ၣ် ကဒုးဝဲဒၣ် Taiwan by 2027 အစဲးခံကတၢၢ်လီၤ. ဘၣ်ဆၣ်သနာ်က့န့ၣ် ဖံခ့စ့တဲဝဲဒၣ်လၢ ဖဲ Donald Trump ပၢတၢ်ကၠိန့ၣ် တပျဲဝဲဒၣ်တရူးကဘၣ်ဒုးဝဲဒၣ် Taiwan ဘၣ်. တပျဲဝဲဒၣ်လၢကဘၣ်ဒုးဘၣ်. ဒီးမ့ၢ်ဒုးန့ၣ် ကကဲထီၣ်ဝဲဒၣ်တၢ် ထံကီၢ်လၢအိၣ်ဘူးအိၣ်တ့ၢ်သ့ၣ်တဖၣ်န့ၣ်န့ၣ် တၢ်ဘၣ်ယိၣ်ဘၣ်ဘှီ တၢ်ကီတၢ်ခဲပၣ်ဃုာ်စ့ၢ်ကီး. အဃိသတးန့ၣ် ဖံခ့စ့တဲဝဲဒၣ်လၢနသုလၢမုၢ်ထီၣ်တရၢနာ်က့န့ၣ် သုဘၣ်မၤအါထီၣ်က့ၤ သုဘၣ်ပှ့ၤတၢ်စုတၢ်ဝဲၤန့ၣ်လီၤ. အမဲရကၤလဲၣ်မး ပှၤဒုးတၢ်ဒီးဆါဘၣ်စုကဝဲၤ ထဲလဲၤတဲတဖျၢၣ်ခံဖျၢၣ်န့ၣ် ပှၤပျံၤတၢ်ဒီး ပှၤကဘၣ်ပှ့ၤတၢ်စုတၢ်ဝဲၤ အဝဲဆါလဲၤကူယၤနီၤ န့ၢ်ဘၣ်က့ၤကဲဒိၣ်သပှၢ်လီၤ. အမဲရကၤကဲဒိၣ်မးနီၤ ကဲဒိၣ်နာ်က့လၢန့ၣ် တၢ်တဘျ့ ပကတဲလဲၣ် တလၢတလီၢ်ဘၣ်ဒီးဘၣ် ထံၣ်ဝဲဒၣ်ဒီးလၢ ပှၤအီၣ်တူၢ်အီၣ်ကလီၤဒံးဒီး လၢခဲအံၤအကီၢ်ခိၣ်တဂၤန့ၣ် မၤ tariff တၢ်ဒုး tariff တၢ်ဒုးန့ၣ် ယတဲဃုာ်မးတမုာ်လီၤ ခဲန့ၣ်ထီၣ်တထံၣ်လီၤနီၤ အတၢ်25 ဝဲထီၣ်50 ခဲအံၤထီၣ်50 န့ၣ် ကီၢ်တဘျုးဘ့ၣ်ညါဘၣ်နီၤ ယကနၣ်ဒီးယကနၣ်မ့ၢ်သး ယတဟဲတဲလၢၤဘၣ် ယကနၣ်ယတဲတဲန့ၣ် ယသူၣ်ထီၣ်သးထီၣ်ဘၣ်တၢ်ပှၤမၤပှၤမၤလီၤ. အဃိသတးဒီး အကမၤဝဲဒၣ်ဖဲအထၢတထၢအံၤမ့ၢ်ဝံၤဒီး လဲၤလံမ့ၢ်လွံၢ်လါယဲၢ်လါလံမ့ၢ်နီၤ အိၣ်ဒံးသၢနံၣ်ဘျဲၣ်လီၤမ့ၢ်ဒီး အတၢ်ကပှဲၤစ့ၢ်ကီးလီၤ. ဒီးမ့ၢ်ထီၣ်လၢအသီတဂၤဒီး မ့ၢ်ကကိညါလီၤ ကလီၤကၢ်မ့ၢ်ခဲခဲဒီး ဘၣ်လဲၤကနံၤဘၣ်လဲၤကနၣ်ဘၣ်စၢၤဒီး Donald Trump အတၢ်ခိတၢ်သွဲဒီးစံးဘှါယတၢ်ဒုးန့ၣ် ကရၢ်တခိၣ်လီၤသးဒီးတရူးန့ၣ်မ့ၢ်နီၤ တၢ်တရူးတပျဲအကျဲ ခဲခဲအံၤ Donald Trump န့ၣ် ပှၤတပျဲအကျဲဘၣ်န့ၣ် အိၣ်ဒီးတရူးဒီး Russia ခံဂၤလီၤနီၤ အသိၣ်အမှံၤလၢအဲကလံးန့ၣ် ဟဲတဲတၢ်တကါဒီး ဟဲဝံသးစူၤ ဟဲဃ့ကညးဒံး မၤထွဲဒံး တဘျီအခါလၢ အဝဲဒၣ် 10% န့ၣ် ထီၣ်လၢ25%န့ၣ် သိၣ်မှံၤဘၣ်မၤလီၤ. လၢတရူးန့ၣ်တမၤဘၣ် လၢအဝဲ Russia န့ၣ်တမၤဘၣ်. အဃိသတးန့ၣ်ဒီး ပှၤလၢအဖဲအါ ပှၤလၢအဖဲစှၤဒီး မတဂၤလဲၣ်ဒီး ပကနၣ်လၢတၢ်ကစီၣ်ဒီးပတယာ်ဘၣ်လီၤမ့ၢ်နီၤ. စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်ခံဘိတဘိအံၤ တၢ်ဘျုးဒိၣ်မးလီၤ. ပကထံၣ်လိာ်ကဒီးသးလၢ tomorrow ခဲမုၢ်ဆ့ၣ်ကအုတၢ်ကစီၣ် update သးန့ၣ်လီၤ. တၢ်ဘျုး.